ဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိခဲလၢာ်န့ၣ်သၢခါ, နီၣ်လၢယကဟဲတဲပၠးဂ့ၤတံၤသကိးပှၤလၢအကွၢ်ယတၢ်ကစီၣ်န့ၣ်လီၤ. တၢ်ကစီၣ်တိခိၣ်တခါန့ၣ်နီၣ် ယဟံးန့ၢ်ဝဲဒၣ်လၢ US Central Command နီၣ် ကွဲးလီၤဝဲဒၣ်လၢ X အပူၤ တၢ်ကစီၣ်တခါအံၤန့ၣ် အဝဲန့ၣ်ဘၣ်ထွဲဘၣ်ဃးလိာ်သးဒီးအမဲရကၤ နီၣ် အသုးမုၢ်သံၣ်ဘိ နီၣ် အတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ မဝီၤ နီၣ် 6 နၣ်ရံၣ် 15 ပနံး နီၣ် တနံၤညါအံၤခီန့ၣ်ဒီး 21 1 2024 နီၣ် လၢယိၤကီၢ် တၢ်ကစီၣ်န့ၣ် အဝဲကွဲးဝဲဒၣ် အခိၣ်တီဒ်အံၤ နီၣ် တဲဝဲဒၣ်လၢ ပှၤစိာ်တၢ်စုကဝဲၤလၢအဘၣ်တၢ်ဆီၣ်ထွဲအီၤ လၢ Iran အသုးန့ၣ် နီၣ် ခးလီၤဝဲဒၣ် အမဲရကၤအသုးတၢ်လီၢ်လၢ Iraq အကီၢ်, နီၣ် အမဲရကၤအသုးတၢ်လီၢ်လၢ Iraq အကီၢ်န့ၣ် တၢ်လီၢ်တတီၤန့ၣ် ကဲဝဲဒၣ် ကလံၤကျါသုးအတၢ်လီၢ်, နီၣ် ကိးဝဲဒၣ်အမံၤလၢ Al Asad နီၣ် သုးကလံၤကျါအတၢ်လီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ နီၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ် ဖဲမဟါတနံၤ နီၣ် တၢ်ဆၢကတီၢ်န့ၣ်လၢ အဝဲ Baghdad နီၣ် Iraq အတၢ်ကစီၣ်ဖဲမုၢ်ဟါလီၤ 6 နၣ်ရံၣ်အမံးနံး 30 အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢပှၤစိာ်တၢ်စုကဝဲၤတဒူၣ် နီၣ် လၢအဘၣ်တၢ်ဆီၣ်ထွဲအသုဝဲသ့ၣ်တဖၣ်လၢ Iran န့ၣ် ခးလီၤဝဲဒၣ် နီၣ် ကျိချံဖးဒိၣ်ဒီးမျိာ်သၣ်သ့ၣ်တဖၣ် လဲၤလီၤတဲာ်ဝဲဒၣ် လၢအမဲရကၤ နီၣ် ကဘီယူၤသုးတၢ်လီၢ် ကိးဝဲဒၣ်လၢ Al Asad အသုးတၢ်လီၢ်, နီၣ် တဲဝဲဒၣ်ကျိဖးဒိၣ်လၢဘၣ်တၢ်ခးအီၤသ့ၣ်တဖၣ်န့ၣ်ဒီးတနီၤန့ၣ် ဘၣ်တၢ်တြီဆၢ နီၣ် ဘၣ်တၢ်ဒီသဒၢအီၤ လၢအမဲရကၤအသုး အဃိသတးဒီးန့ၣ်ဒီး တဲဝဲဒၣ်ကျိချံတနီၤန့ၣ် ဘၣ်တၢ်မၤဟးဂီၤကွံာ်အီၤ ဘၣ်ဆၣ်နာ်က့ဒီးတနီၤန့ၣ်ဒီး လဲၤလီၤတဲာ်စ့ၢ်ကီးဝဲဒၣ်လၢသုးအတၢ်လီၢ်, နီၣ် အဃိသတးဒီးန့ၣ် တဲဝဲဒၣ် လၢအတၢ်လီၤတဲာ်ဝဲဒၣ်လၢသုးတၢ်လီၢ်တဘျီညါအံၤ ဘၣ်ဃးဒီး တၢ်ဟးဂူာ်ဟးဂီၤ နီၣ် လၢအကဲထီၣ်သးသ့ၣ်တဖၣ်န့ၣ် ဘၣ်ဖဲအဝဲဘၣ်တၢ်ဃုသ့ၣ်ညါဝဲဒၣ်အဖၢမုၢ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတခီန့ၣ်ဒီး တဲဝဲဒၣ်လၢအမဲရကၤအသုးတနီၤ နီၣ် ဘၣ်ဒိဘၣ်ထံးဝဲဒၣ်ဒီးကျိလၢအလီၤတဲာ်ဝဲဒၣ်တဘျီညါအံၤ နီၣ် ဘၣ်ဒိဝဲဒၣ်လၢခိၣ်နူာ်တကပၤ ကွဲးလီၤဝဲဒၣ်တနီၤ ဒီးတဲဝဲဒၣ်လၢ Iraq အသုးအစှၤကတၢၢ်တဂၤ နီၣ် ဘၣ်ဒိစ့ၢ်ကီးလၢ အဝဲဒၣ်ပှၤခးလီၤတၢ်ဒီးကျိဖးဒိၣ်တဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် အမဲရကၤအသုးတၢ်လီၢ်လၢအအိၣ်ဆီလီၤသးလၢ Iraq အကီၢ် အနီၢ်ကီၢ်န့ၣ် အမဲရကၤအသုးတၢ်လီၢ်န့ၣ် အိၣ်တကုာ် အဝဲဒၣ်ဟီၣ်ကဝီၤဖဲန့ၣ်လီၤ. လၢ Iraq အကီၢ်အိၣ် လၢကီၢ်အဂုၤအဂၤလၢဘူးဘူးဖဲန့ၣ်ဒီးအိၣ်စ့ၢ်ကီးလီၤ. အဃိသတးဒီးန့ၣ်ဒီး ဖဲမဟါတနံၤ နီၣ် ဘၣ်တၢ်ခးအသုဝဲသ့ၣ်တဖၣ် ဒီးပှၤလၢအခးတၢ်န့ၣ် ဘၣ်တၢ်တယာ်ဝဲမ့ၢ် နီၣ် ပှၤတဖုလၢအအိၣ်လၢ Iraq အကီၢ်န့ၣ်လီၤ. အခီပညီပှၤသ့ၣ်တဖၣ်န့ၣ်ဒီး အဝဲ ကွၢ်အမဲရကၤ ကွၢ်အံၣ်စရ့လးတမုာ်ဘၣ် အဃိသတးန့ၣ်ဒီး အသုဝဲ နီၣ် ခးလီၤဝဲဒၣ် ကျိချံမျိာ်သၣ်သ့ၣ်တဖၣ် နီၣ် ဆူအမဲရကၤကဘီဒုးသုးအတၢ်လီၢ်န့ၣ်လီၤ. ဘၣ်ဃးဒီးတၢ်တခါအံၤန့ၣ်ဒီး မၤတဘၣ်ဘၣ် နီၣ် ကဲထီၣ်သးနီၢ်ကီၢ်န့ၣ် တမ့ၢ်ဖဲမဟါတနံၤတဘျီဘၣ် နီၣ် ကဲထီၣ်သးတလီၢ်လီၢ်လီၤ. နီၣ် ပှၤသ့ၣ်တဖၣ်န့ၣ်လၢအဝဲခးဝဲဒၣ် အမဲရကၤအသုးတၢ်လီၢ်န့ၣ် နီၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တိခိၣ်တခါ လၢ US Central Command နီၣ် ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် ယဟံးန့ၢ်ဝဲဒၣ်လၢ ช่อง 7 နီၣ် ch7news.com အဝဲကွဲးလီၤဝဲဒၣ်တၢ်ကွဲးတခါန့ၣ် လၢမဟါတနံၤလံ နီၣ် ဖဲ 21 2024 ကွဲးလီၤဝဲဒၣ်ဖဲမနၤန့ၣ် 11 နၣ်ရံၣ် 25 ပနံး နီၣ် ကွဲးလီၤဝဲဒၣ်ဘူးထီၣ်ဖဲဖးဖီမုၢ် တၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤ နီၣ် တဲဝဲဒၣ်လၢအံၣ်စရ့လး ခးလီၤဝဲဒၣ် ကျိဖးဒိၣ် နီၣ် လၢ Syria အကီၢ်လၢတၢ်လီၢ်တတီၤ နီၣ် တၢ်လီၢ်လၢအံၣ်စရ့လးခးလီၤဝဲဒၣ်န့ၣ် တဲဝဲဒၣ်လၢ မ့ၢ်ဝဲဒၣ်တၢ်လီၢ်လၢ Iran အပှၤဘၣ်မူဘၣ်ဒါသ့ၣ်တဖၣ် နီၣ် လဲၤအိၣ်ဖှိၣ်ဝဲဒၣ်အလီၢ်န့ၣ်လီၤ. တၢ်ကစီၣ်န့ၣ် နီၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး အခီၣ်ထံးခီၣ်ဘိန့ၣ် အဝဲဒၣ် Syria အကီၢ်တၢ်ကစီၣ်သန့တခါ ကိးဝဲဒၣ်အမံၤလၢ SANA အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်အံၣ်စရ့လးခးဃီၤဝဲဒၣ် နီၣ် ကျိဖးဒိၣ်မျိာ်သၣ် ဆူဟံၣ်တဖျၢၣ် နီၣ် တမ့ၢ်ဟံၣ်ဘၣ်ဝံသးစူၤ တၢ်သူၣ်ထီၣ်တဖျၢၣ် နီၣ် လၢအအိၣ်ဝဲဒၣ်လၢ Damascus လၢ Syria နီၣ် အဝ့ၢ်ဖးဒိၣ်အပူၤန့ၣ် ဒီးတဲဝဲဒၣ်လၢ တၢ်ခးလီၤအဝဲအံၤန့ၣ် မ့ၢ်ဝဲဒၣ်ပှၤအၢပှၤသီအတၢ်ခးလီၤန့ၣ်လီၤ. အဝဲန့ၣ် Syria SANA အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်ဆူမဲာ်ညါတခါန့ၣ် အဝဲကွဲးဝဲဘၣ်ဃးဒီး တၢ်ဂ့ၢ်တခါအံၤစ့ၢ်ကီး, တၢ်ကစီၣ်တခါန့ၣ် အမံၤလၢ Tasnim ကဲဝဲဒၣ် Iran ကီၢ်အတၢ်ကစီၣ် အဝဲကွဲးဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ Iran အသုးခိၣ်ဖးဒိၣ်ဒီးမ့ၢ်စ့ၢ်ကီးဝဲဒၣ် ပှၤဟ့ၣ်ကူၣ်ဟ့ၣ်ဖးတၢ်လၢ Iran အသုးကိးဝဲဒၣ်လၢ IRGC တဲဝဲ တၢ်ခးလီၤဝဲဒၣ်ကျိဖးဒိၣ်တဘျီညါအံၤန့ၣ် IRGC အသုးခိၣ်တစှၤန့ၢ်ဒံးလွံၢ်ဂၤဘၣ် ဘၣ်သံကွံာ်ဝဲဒၣ်. ဝံၤဘျီန့ၣ် တဲဝဲဒၣ် Syria အပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီး သံကဒီးဝဲဒၣ်တဘျုးဂၤ လၢတၢ်ခးလီၤဝဲကျိဖးဒိၣ်တဘျီညါအံၤန့ၣ်လီၤ. တဲဝဲ တၢ်ခးလီၤတဘျီညါအံၤန့ၣ်ဒီး ခးလီၤဝဲဒၣ်တစှၤန့ၢ်ဒံးလွံၢ်ဖျၢၣ်ဘၣ် တဲဝဲဒၣ်ကန့ၣ်. အဝဲန့ၣ် Tasnim အတၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲပှၤလၢအဟူးဂဲၤ ပှၤခွဲးယာ်ဂ့ၢ်ဝီ လၢအအိၣ်ဝဲဒၣ်လၢ Syria အကီၢ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ဒ်အံၤ, တၢ်ခးလီၤဝဲဒၣ်ကျိဖးဒိၣ်တဘျီညါအံၤန့ၣ် ဒုးဟးဂီၤကွံာ်ဝဲဒၣ်တၢ်သူၣ်ထီၣ်တဖျၢၣ်န့ၣ် ခဲလၢာ်ခဲဆ့န့ၣ်လီၤ. ဒီးဖဲတၢ်ခးလီၤဝဲဒၣ် အဆၢကတီၢ်ခါန့ၣ် တဲဝဲ ဘၣ်ဝဲဒၣ်ဖဲ Iran IRGC အသုးခိၣ်ဖးဒိၣ်သ့ၣ်တဖၣ် လဲၤအိၣ်ဖှိၣ်သကိးဝဲဒၣ်ဒီး Syria အခိၣ်အနၢ်သ့ၣ်တဖၣ်တနီၤအဆၢကတီၢ်ခါန့ၣ်လီၤ. အခီပညီန့ၣ်ဒီး အဝဲ Iran ဒီး Syria အခိၣ်အနၢ်သ့ၣ်တဖၣ်ထံၣ်လိာ်သးအိၣ်ဖှိၣ်ဝဲဒၣ် လၢဒၢးတဖျၢၣ်န့ၣ် လၢတၢ်သူၣ်ထီၣ်တဖျၢၣ်န့ၣ်အပူၤ, ဒီးဖဲအိၣ်ဖှိၣ်ဝဲဒၣ်အဆၢကတီၢ်ခါန့ၣ် တဝံၤဒံးဘၣ် အံၣ်စရ့လးကၢလီၤန့ၢ်အကျိဖးဒိၣ်ဖဲန့ၣ်န့ၣ် တစှၤန့ၢ်ဒံးလွံၢ်ဖျၢၣ်ဘၣ်, ဒီးပှၤသ့ၣ်တဖၣ်န့ၣ် သံဝဲဒၣ်တဘျုးဂၤန့ၣ်လီၤ. လီၤလီၤဆဲးဒုး Iran အပှၤဘၣ်မူဘၣ်ဒါအသုးခိၣ်သုးနၢ်လွံၢ်ဂၤ သံဝဲဒၣ်လၢတၢ်ခးလီၤတဘျီညါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ ဒီးအဝဲအံၤမ့ၢ်ကဒီးဝဲဒၣ် Iran အပှၤဘၣ်မူဘၣ်ဒါလၢ အဘၣ်လဲၤသံကွံာ်ဝဲဒၣ်လၢထံဂုၤကီၢ်ဂၤအပူၤတဘျီကဒီး, ပထံၣ်ဘၣ်လၢအပူၤကွံာ်န့ၣ် အခိၣ်အနၢ်တဘျုးဂၤလံ လၢလဲၤသံတ့ၢ်လၢထံဂုၤကီၢ်ဂၤန့ၣ်, အမဲရကၤခးသံအိၣ်, အံၣ်စရ့လးခးသံအိၣ်, အံၣ်စရ့လးခးသံအါန့ၢ်ပှၤဂၤစဲးဖိ, တမံၤဂ့ၤတလၢ်ဂ့ၤ, ယဆိကမိၣ်သးအဝဲအံၤန့ၣ်ဒီး မ့ၢ်ကဒီးဝဲဒၣ် အံၣ်စရ့လးအတၢ်ဟူးတၢ်ဂဲၤတခါလၢ ဒီးတၢ်ယဆိကမိၣ်သးလၢအဝဲ Iran အပှၤဘၣ်မူဘၣ်ဒါသ့ၣ်တဖၣ်လဲၤအိၣ်ဖှိၣ်န့ၣ်ဒုး တၢ်ဂ့ၢ်တၢ်ကျိၤန့ၣ်ဒုး တမ့ၢ်အဂုၤအဂၤဘၣ်. ကအိၣ်လၢကတၢၣ်ပီၣ်တၢၣ်ပီဝဲ ကဘၣ်ယါ အံၣ်စရ့လးကလဲၣ်, ကဘၣ်ယါအဝဲအမဲရကၤကလဲၣ်, အိၣ်ဒၣ်တၢ်ဂ့ၢ်ဝဲန့ၣ်လီၤ ယဆိကမိၣ်သး. အဃိသတးန့ၣ်ဒီး လီၤတံၢ်လီၤ အံၣ်စရ့လးတၢ်သ့ၣ်ညါဆိဝဲဒၣ်ဒီး တပျဲမူဘၣ်, တပျဲမူဘၣ်. မ့ၢ်နကူၣ်ထီၣ်ဖးလီၤလၢနကမၤဟးဂီၤအံၣ်စရ့လးဒုး အံၣ်စရ့လးခးဆိတပျၢ်ဃီလီၤ. အဃိသတးဒီးသံကဒီးဝဲဒၣ်ဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီးဆူမဲာ်ညါတခါ အကတၢၢ်တခါ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Ocean Defender ကွဲးလီၤဝဲဒၣ်ဖဲ မုၢ်ဂီၤ 7 နၣ်ရံၣ် အမံးနံး 30 ဖဲတၢ်တနံၤညါအံၤလီၤ. အဝဲကွဲးဝဲဒၣ်ဒ်အံၤ, တဲဝဲဒၣ် Joe Biden အမဲရကၤကီၢ်ခိၣ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲတၢၣ်ပီၣ်သကိးလိာ်သးဒီးအမဲရကၤ တၢ်ဒီသဒၢဝဲၤကျိၤ တၢ်ဂ့ၢ်တၢ်ကျိၤန့ၣ် အသုဝဲသ့ၣ်တဖၣ်တၢၣ်ပီၣ်လိာ်သးန့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီးဘၣ်တဘၣ်အသုဝဲသ့ၣ်တဖၣ်န့ၣ် ကသူဝဲဒၣ်သုးအနီၣ်ဂံၢ်သ့ၣ်တဖၣ် လၢကလဲၤကျဲၤကွံာ်ဝဲဒၣ် Houthi လၢအအိၣ်ဝဲဒၣ်လၢ Yemen ကီၢ်မုၢ်နုာ်တကပၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢအပူၤကွံာ်အသီ 10 အံၤန့ၣ် တမ့ၢ်အပူၤကွံာ်အသီ 10 အခီပညီလၢအသီ 10 အတီၢ်ပူၤအံၤန့ၣ် အမဲရကၤအသုး ဒီး England ဒီးအသိၣ်မှံၤသ့ၣ်တဖၣ်န့ၣ်ဒီး အသုဝဲစ့ၢ်ကီးဝဲဒၣ် Houthi န့ၣ် လၢကျဲကိးဘိဒဲးလီၤ. ဒ်သိးဒီး Houthi န့ၣ် သုတကဲထီၣ်တၢ်စုၣ်တၢ်ပျၢ် ကဲထီၣ်တၢ်တတၢာ်တနးတဂ့ၤအဂီၢ် ဘၣ်မနုၤအဃိသတးလဲၣ် ဒ်သိးဒီးပသ့ၣ်ညါအသိးလီၤ. ကဘီထံလၢအစံၣ်ထီၣ်စံၣ်လီၤဝဲဒၣ် လၢပီၣ်လဲၣ်ဂီၤသ့ၣ်တဖၣ်မ့ၢ်ဂ့ၤ, လၢ Aden အပီၣ်လဲၣ်သ့ၣ်တဖၣ်မ့ၢ်ဂ့ၤန့ၣ် Houthi န့ၣ် ခးလီၤဝဲဒၣ်ကျိဖးဒိၣ်တလီၢ်လီၢ်လီၤ. အဃိသတးဒီးန့ၣ် လၢအသီ 10 အတီၢ်ပူၤအံၤန့ၣ် အမဲရကၤဒီးသိၣ်မှံၤသ့ၣ်တဖၣ်အတၢ်လဲၤခးဝဲဒၣ် Houthi န့ၣ် မၤသးဒ်သိးဒီး တကဲထီၣ်တၢ်ဟးဂူာ်ဟးဂီၤ တဘၣ်ဒိဘၣ်ထံး Houthi အတၢ်ဟူးတၢ်ဂဲၤထဲန့ၣ်တဘၣ်. အမဲာ်ညါန့ၣ် ဟူသံခးဒံးဒၣ်တၢ်ကဘီထံလၢအစံၣ်ထီၣ်စံၣ်လီၤသ့ၣ်တဖၣ်ဒ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် Biden အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲအိၣ်ဖှိၣ်သကိး တၢၣ်ပီၣ်သကိးဝဲဒၣ်ဒီးအမဲရကၤတၢ်ဒီသဒၢဝဲၤကျိၤန့ၣ် အဝဲဘၣ်ဃးဒီးသုး ဘၣ်ဃးဒီးသုး ယဆိကမိၣ်သးတၢ်တခါအံၤန့ၣ်ဒုးဘၣ်တဘၣ် အမဲရကၤကပျၢ်ထီၣ်အသုးလၢ Yemen အကီၢ်တၢ်ခွဲးတၢ်ယာ်အိၣ် ဘၣ်မနုၤဃိသတးလဲၣ်န့ၣ် တဲဝဲဒၣ်လၢ တၢ်တၢၣ်ပီၣ်တဘျီညါအံၤန့ၣ် အဝဲတဲသကိးဝဲ ဘၣ်ဃးဒီးမ့ၢ်ပျၢ်ထီၣ်ဘၣ်ဖုးသုးလၢကလဲၤဟူးဂဲၤဝဲဒၣ်လၢ Yemen အကီၢ်ပူၤ ဒ်သိးဒီးကလဲၤသုးကျဲၤကွံာ် ဟူသံန့ၣ် တဲဝဲဒၣ် တသူတၢ်ဆၢကတီၢ်ဖးယံၤဖးထီ ဒ်သိးဒီး Iraq အကီၢ် ဒီး Afghanistan အကီၢ်လၢအပူၤကွံာ်လၢညါဘၣ်. ပထံၣ်ဘၣ်လၢ Iraq အကီၢ် ဒီး Afghanistan အကီၢ်န့ၣ် အမဲရကၤတပျ့ၤဝဲဒၣ်ဖဲန့ၣ်န့ၣ် တစှၤနံၣ်ဘၣ်, ဖးယံၤဖးထီညါ အတၢ်ဒုးမးန့ၣ် ဒ်သိးဒီး Afghanistan မးန့ၣ် တဝံၤနီၢ်ဆိ ဘၣ်ဟးထီၣ်ကွံာ်ဆိဝဲဒၣ်. အဃိသတးဒီးန့ၣ် တဲဝဲ မ့ၢ်နုာ်လီၤဘၣ်ဖုးလၢ Yemen အကီၢ် ဒ်သိးဒီးကလဲၤသုးကျဲၤကွံာ်ဝဲဒၣ် ဟူသံန့ၣ် တသူဝဲဒၣ်တၢ်ဆၢကတီၢ်ဖးယံၤဖးထီ ဒ်သိးဒီး Iraq ဒ်သိးဒီး Afghanistan ဘၣ်. ဘၣ်ဆၣ်သနာ်က့ တဲဝဲဒၣ် မုၢ်နံၤမုၢ်သီလၢအသုဝဲသ့ၣ်တဖၣ်ကစးထီၣ်, မုၢ်နံၤမုၢ်သီလၢအသုဝဲသ့ၣ်တဖၣ်ကပတုာ်ကွံာ်အတၢ်ဖံးတၢ်မၤဝံၤတဘျီန့ၣ် ပှဲၤနံၤပှဲၤသီပှဲၤလါလဲၤခီန့ၣ် အသုဝဲပာ်ဖျါထီၣ်ဝဲဒၣ်တသ့ဒံးဘၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ကဒီးဝဲဒၣ် အမဲရကၤကီၢ်အတၢ်ဟူးတၢ်ဂဲၤဘၣ်ဃးဒီးသုးမုၢ်သံၣ်ဘိတခါ ဒီးမ့ၢ်တပှၢ်တၢၢ်လီၤတၢ်တခါအံၤ ပထံၣ်ဘၣ်လၢ အမဲရကၤန့ၣ် လဲၤစုထံလီၤဝဲဒၣ် ဟူသံ အသုးတၢ်လီၢ်န့ၣ် တၢ်လီၢ်တစှၤတီၤဘၣ်, ကိးမုၢ်နံၤကိးမုၢ်နံၤတစှၤဘျီလံဘၣ် ဃုဘျီနွံဘျီညါ, လၢတၢ်ဆၢကတီၢ်အသီ 10 အတီၢ်ပူၤအံၤန့ၣ် တဲဝဲ ဒီးမ့ၢ်စဲဃဲၤစ့ၢ်ကီးလီၤ. ပထံၣ်ဘၣ်လၢဟူသံန့ၣ် ဒုးပှၤအနံၤကဝဲၢ်ပျီကဒီးလဲၤလိၤလီၤ တဲဝဲဒၣ် အမဲရကၤဒီးတမူတကိးသ့ၣ်တဖၣ်ဟဲခးလီၤပှၤန့ၣ် တဒုးကဲထီၣ်တၢ်ဘၣ်ဒိဘၣ်ထံးလၢပဂီၢ်ထဲန့ၣ်တဘၣ်နီၤ. ခီပညီန့ၣ် တဲဝဲဒၣ်လၢ မ့မ့ၢ်မျးကယၤ 100 န့ၣ်ဒီး ပဘၣ်ဒိဘၣ်ထံးဒၣ်တၢ်ထဲ 700 800 လီၤ တဲဝဲ, နီၤအိၣ်တ့ၢ်ဒံး 790 ဘျဲၣ်န့ၣ် တဘၣ်ဒိဘၣ်ထံးပှၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤ ဆိကမိၣ်သးလၢအမဲရကၤသနာ်က့ ကသ့ၣ်ညါလီၤအသးစ့ၢ်ကီးလီၤ လၢတဒုးကဲထီၣ်တၢ်ဘၣ်ဒိဘၣ်ထံး ဆူဟူသံထဲန့ၣ်တဘၣ် စဲဃဲၤ အဃိသတးဒီးန့ၣ် ကူၣ်ထီၣ်ဖးလီၤကဒါက့ၤဝဲလၢ ကဘၣ်ဆှၢဃီၤဝဲဒၣ်အသုး ဒ်သိးဒီး ကလဲၤမၤဘျ့ကွံာ်ဝဲဒၣ် ဒ်သိးဒီးအံၣ်စရ့လးနုာ်လီၤဝဲဒၣ် လၢကါစၢ် မၤဘျ့ကွံာ်ဝဲဒၣ် Hamas န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ်သၢခါ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.